တနံၤညါအံၤန့ၣ် လါယူၤလံထီၣ်အသီ 10 2024, ဧရာဝတီကွဲးလီၤဝဲဒၣ် မ့ၢ်အီၤလဲၣ်, အဝဲဒၣ် ဧရာဝတီကွဲးလီၤဝဲဒၣ်လၢ တၢ်ဂ့ၢ်တၢ်ကျိၤလီၤထီတခါန့ၣ်, အဝဲဒၣ်ယဆိကမိၣ်န့ၣ် မ့ၢ်အီၤလဲၣ် ဆီတရူးဃီ မ့ၢ်တရူးဆီ မ့ၢ်အီၤလဲၣ် တၢ်ဂ့ၢ်တၢ်ကျိၤလီၤဆီတခါဒ်လဲၣ်န့ၣ်, တၢ်ဂ့ၢ်တၢ်ကျိၤလီၤဆီတခါန့ၣ် ကဘၣ်တိၢ်နီၣ်န့ၢ်သုကဲး ကွဲးလီၤဝဲဒၣ်လၢဒ်လဲၣ်န့ၣ်, ပယီၤပာ်ပနီၣ်ဝဲလၢတရူးနံၣ်ထီၣ်သီမ့ၢ်နီၤ, တရူးနံၣ်ထီၣ်သီန့ၣ် ကဲထီၣ်ဝဲဒၣ်ထံကီၢ် အဝဲဒၣ် holiday မ့ၢ်နီၤ, ခဲကဲန့ၣ် ခီမီတရူးနံၣ်ထီၣ်သီန့ၣ် ကိးနံၣ်ဒဲးမ့ၢ်ဘၣ်ဝဲတရူးနံၣ်ထီၣ်သီန့ၣ် အဝဲန့ၣ် ကကဲဝဲဒၣ်ထံ အဝဲဒၣ် နံၤတနံၤ နံၤသးဖှံတနံၤမ့ၢ်နီၤ, နံၤလၢတဘၣ်ဖံးဘၣ်မၤဘၣ်တနံၤမ့ၢ်နီၤ, အဝဲန့ၣ် ပာ်ပနီၣ်ဝဲဒၣ်မ့ၢ် တဲဝဲဒၣ် Chinese New Year as a national holiday မ့ၢ်တဲဝဲဒၣ် အဝဲန့ၣ် ကွဲးတဲစ့ၢ်ကီးဝဲဒၣ် မ့ၢ်ဒၣ်တၢ်ဆိကတၢၢ်တဘျီလၢပယီၤကီၢ်န့ၣ် ပာ်ပနီၣ်ဝဲဒၣ် ထံဂၤကီၢ်ဂၤ အမုၢ်နံၤဒိၣ်မုၢ်နံၤထီ လၢပာ်ပနီၣ်ဝဲဒ်သိးလၢအမ့ၢ်ဝဲဒၣ် နံၤသဘျ့တနံၤမ့ၢ်နီၤ. ဒီးနံၤသဘျ့လၢအဂၤလၢပယီၤကီၢ်ခဲခဲန့ၣ် Christmas မ့ၢ်ဂ့ၤ Eid မ့ၢ်ဂ့ၤ, ဒ်သိးလၢ အဝဲကိၤလၤဝါနံၣ်ထီၣ်သီနာ်က့န့ၣ် အကဲဝဲနံၤသဘျ့ယဲၢ်မး. ဒီးတဲဝဲဒၣ်လၢပူၤကွံာ်န့ၣ် အဝဲဒၣ်ပယီၤကီၢ်န့ၣ် နံၤသဘျ့လၢအပာ်လုၢ်ပာ်ပှ့ၤစ့ၢ်ကီးဝဲဒၣ်န့ၣ် လၢပူၤကွံာ်န့ၣ် အါတက့ၢ်ပာ်ဒိၣ်ပာ်ထီဝဲဒၣ်လၢ တၢ်ဘူၣ်တၢ်ဘါမုၢ်နံၤသ့ၣ်တဖၣ်ဒီး အဝဲကဲဝဲနံၤန့ၣ်နံၤသဘျ့မးနီၤ. ဒီးမ့ၢ်ဘျီန့ၣ် လီၤဆီမုၢ်နံၤဒိၣ်မုၢ်နံၤထီလၢကီၢ်ပယီၤပူၤ, ဒီးလီၤဆီဆီတၢ်လၢပှၤကညီနံၣ်ထီၣ်သီန့ၣ်မးနီၤ. ပှၤကညီနံၣ်ထီၣ်သီဒုန့ၣ် ပယီၤန့ၣ် ပာ်ပနီၣ်ဒံးဝဲဒၣ်လၢအဝဲဒၣ်နံၤသဘျ့တနံၤယဲၢ်လီၤမးနီၤ. အဃိန့ၣ် တဲဝဲဒၣ်ဘၣ်ဃးလၢတရူးနံၣ်ထီၣ်သီန့ၣ် နီၢ်ကီၢ်န့ၣ် တရူးန့ၣ် တၢ်ဃ့ထီၣ်လၢတရူးနံၣ်ထီၣ်သီန့ၣ် တၢ်ကပာ်ပနီၣ်အီၤလၢ အကမ့ၢ်ဝဲဒၣ်နံၤသဘျ့တနံၤလီၤန့ၣ် လၢန့ၣ်ဝ့ကၠိလံမး နီၢ်ကီၢ်န့ၣ် လၢန့ၣ်ဝ့ကၠိ လၢသၣ်စွ့ကၠိလံမး. ဘၣ်ဆၣ်နာ်က့န့ၣ် သုသ့ၣ်တတူၢ်လိာ်ဝဲဒၣ်လၢ အဝဲတရူးနံၣ်ထီၣ်သီန့ၣ် ကကဲဝဲဒၣ်နံၤတနံၤလၢ အကကဲဝဲနံၤသဘျ့တနံၤဘၣ်. ခီဖျိလၢ ပှၤသ့ၣ်တဖၣ်န့ၣ် အဝဲတမံၤတမံၤန့ၣ် တၢ်ရ့လိာ်သးန့ၣ် အဝဲဒၣ် မ့ၢ်ဘူးဒီးတရူးဘၣ်ဆၣ်နာ်န့ၣ် တရူးနံၣ်ထီၣ်သီန့ၣ် ပာ်ဝဲဒၣ်လၢမုၢ်နံၤဒိၣ်မုၢ်နံၤထီ အဝဲဒၣ်လၢနံၤသဘျ့တနံၤဘၣ်. ဘၣ်ဆၣ်နာ်က့ဒီး မ့မ့ၢ်ခဲခဲခီဒီး ခဲခဲဒုးဝဲဒုး လၢတဘျီညါဒုး တၢ်ပာ်ပနီၣ်ဝဲဒၣ် တရူးနံၣ်ထီၣ်သီန့ၣ် ဒ်အမ့ၢ်ဝဲဒၣ် နံၤသဘျ့တနံၤမးနီၤ. အဝဲန့ၣ် ကဲဝဲဆိကတၢၢ်တခါမးနီၤ အဝဲန့ၣ် အဝဲဘၣ်ဃးလၢ အဝဲကီၢ်ပယီၤတၢ်ဆီတလဲ ဘၣ်ဃးလၢထံကီၢ်တၢ်ဆီတလဲမးနီၤ. အဃိန့ၣ် တၢ်လၢပယီၤသုးဟံးတၢ်စိတၢ်ကမီၤ တဝီညါန့ၣ် တၢ်လၢအမၤသးန့ၣ် တၢတခါန့ၣ် ဘၣ်ဃးလၢတၢ်ဘၣ်ကဲသုး တၢ်ဘၣ်ကဲသုးတခါန့ၣ် ခါဆူညါန့ၣ် ပယီၤန့ၣ် မ့ၢ်က့ၤကဒါလၢ hybrid democracy နာ်က့န့ၣ် တၢ်ဘၣ်ကဲသုးဝဲန့ၣ် ကအိၣ်ဒၣ်တၢ်လီၤတလီၤမၢ်ဘၣ်ယိာ် ဒီးခံခါတခါဒုန့ၣ် ခဲခဲန့ၣ် ပာ်ပနီၣ်က့ၤဝဲဒၣ်လၢ တရူးနံၣ်ထီၣ်သီန့ၣ် မ့ၢ်စ့ၢ်ကီးဝဲဒၣ် နံၤသဘျ့တသီမးနီၤ. အဝဲန့ၣ် မ့မ့ၢ်တရူးနံၣ်ထီၣ်သီဒီး ပမ့ၢ်ကွၢ်သိးယိၤကီၢ်ဒီး ပာ်ပနီၣ်ဝဲဖးယံာ်လံနီၤ. တရူးနံၣ်ထီၣ်သီန့ၣ် ပာ်ပနီၣ်တမီၢ်ဒံးဘၣ်, တရူးနံၣ်ထီၣ်သီန့ၣ် ကဲဝဲနံၤလၢနံၤသဘျ့မး. တရူးနံၣ်ထီၣ်သီန့ၣ် တၢ်မၤလီၤပံး ရူပံးကၠိပံးခဲလၢာ် ယိၤကီၢ်န့ၣ် ပာ်ဝဲထဲန့ၣ်ညါမး. အဃိန့ၣ်ဒီး ပယီၤကီၢ်ဒီး ပှၤစးထီၣ်မၤဝဲခဲလၢာ် အဝဲမ့ၢ်ဒၣ်တခါဒီး အဝဲကွဲးတၢ်ဂ့ၢ်တၢ်ကျိၤဒီဒူၣ်မး မ့ၢ်ကွဲးတၢ်ကတိၤတၢ်လၢ ဒီဒူၣ်ဃီဒုဒီး ပှၤကွဲးဒၣ်အဝဲဟဲဝဲဒၣ်လၢ ဧရာဝတီ တၢ်ကွဲးမးနီၤ. ဒီးကွၢ်ကဒါက့ၤလၢအဂၤ တၢ်ဂၤဒုတအိၣ်ဘၣ် လၢအဂၤဒုတဲဘၣ်ဃးလၢတၢ်ပတုာ်တၢ်ခးဂ့ၢ်ကျိၤမ့ၢ်ဂ့ၤ ဒုးနာ်က့ဒု ပတုာ်တၢ်ခးဒၣ်တန့ၢ်ဘၣ်မး. ဒီးတဲဘၣ်ဃးလၢတၢ်ပာ်ပနီၣ်ဝဲဒၣ် တရူးနံၣ်ထီၣ်သီအဂ့ၢ်န့ၣ် အါတစဲးဖိန့ၣ် အဝဲတဲဘၣ်ဃးတရူးနံၣ်ထီၣ်သီတၢ်ဂ့ၢ်တၢ်ကျိၤလဲၣ်လဲၣ်လီၤ. မ်အဝဲဒၣ် နာ်က့အဝဲတမံၤတမံၤဂ့ၤဒု ပယီၤကီၢ်န့ၣ် ကဲထီၣ်ဝဲ အဝဲဒၣ်ပာ်ပနီၣ်ဝဲတရူးနံၣ်ထီၣ်သီလၢနံၤသဘျ့တခါမးနီၤ. အဃိန့ၣ် အဝဲမ့ၢ်ဒၣ်တၢ်ဂ့ၢ်ခိၣ်တီတခါအံၤမးနီၤ. ဒီးတဲစ့ၢ်ကီးဝဲဒၣ်တၢ်ဂ့ၢ်လၢအဂၤလၢ တၢ်ထီၣ်ခးန့ၢ်ဝဲဒၣ်ပယီၤတၢ်လီၢ်, ဒီးမ့ၢ်က့ၤကွၢ်က့ၤလၢ ဧရာဝတီ အခိၣ်တီ ဧရာဝတီ အခိၣ် page လီၤအီၤဒ်န့ၣ် ဒီးတဲစ့ၢ်ကီးဝဲဒၣ်လၢ မါတလ့ လၢတၢ်ဖီခိၣ်မါတလ့တပၤန့ၣ် ပှၤမၤန့ၢ်ဝဲဒၣ်ပယီၤအသုးတၢ်လီၢ်န့ၣ် ယဲၢ်တီၤ 11 တီၤ ဝဲဖဲအံၤမးနီၤ ဝဲလၢ ဧရာဝတီ တၢ်ကွဲးမးနီၤ. ဧရာဝတီ ကွဲးကွဲးလီၤခိၣ်တီဝဲဒၣ် PDF မး PDF မါတလ့ 11 Myanmar Junta Base မး မၤန့ၢ်ဝဲတၢ်လီၢ်န့ၣ် 11 တီၤမ့ၢ်နီၤ, 11 တီၤ, အဝဲန့ၣ်ပာ်ဖျါဝဲန့ၣ်တခါ တၢ်ဒုးဒ်ယဆိကမိၣ်န့ၣ် 2025 န့ၣ် တၢ်ဒုးကဆူၣ်ထီၣ်ဖးဒိၣ်ညါမး, ဒီးအဂ့ၢ်တၢ်ဂ့ၢ်တၢ်ကျိၤလၢအဂၤဒုး TNLA ဒုး အဝဲမၤန့ၢ်အါထီၣ်ကဒီးဝဲဒၣ် ပယီၤသုးတၢ်လီၢ်န့ၣ် လွံၢ်တီၤ ကွဲးဝဲဖဲဖဲ TNLA မၤတၢ်ပယီၤသုးတၢ်လီၢ်လွံၢ်တီၤ, ကိးမံၤမၤဟူထါပဲၣ်လွံၢ်တီၤမ့ၢ်နီၤ, အဝဲကွဲးဖျါဘၣ်က့ၤ တမံၤတမံၤဝဲဒုး တၢ်ကစီၣ်ဒုးနမ့ၢ်ဖးဝဲဒၣ်လၢ ဧရာဝတီ ဒုးအတဲဝဲကၢ်အံၤလီၤ, နာ်က့အီၤဒုးဒီး နမ့ၢ်လဲၤဖးဝဲဒၣ်လၢ မ့ၢ်လဲၤဖးဝဲဒၣ်လၢ ပယီၤတၢ်ကစီၣ်ဒုးဒီး အဝဲလဲၤတမံၤဒီး လၢပယီၤသုးတၢ်ကစီၣ်ဒုး အဝဲဒၣ်တပာ်ဖျါဝဲဒၣ်တၢ်ဒုးတၢ်ယၤအဂ့ၢ်အကျိၤဘၣ်, အဝဲပာ်ဖျါဝဲဒၣ်အါလၢ ပယီၤသုးတၢ်ကစီၣ် အဝဲပယီၤသုးတၢ်ကစီၣ်ဒုးန့ၣ် ပာ်ဖျါထီၣ်ဝဲဒၣ်လၢလဲၣ်န့ၣ် ပာ်ဖျါထီၣ်ဝဲဒၣ်လၢ Blue Economy Development Boost Subsidy Use of Myanmar Coastal Resource မ့ၢ် အဝဲန့ၣ်လၢ ပီၣ်လဲၣ်လၢကီၢ်ပယီၤပီၣ်လဲၣ်တပၤဒုး တရူးဒုးကလဲၤဆီလီၤဝဲဒၣ်အမုၢ်ကျိၤဝဲၤကွာ် အမၤအါထီၣ်ဝဲဒၣ်မ့ၢ်နီၤ, ဒီးအဂၤတမံၤဟီဒုးနီၤ တဲစ့ၢ်ကီးဝဲဒၣ်လၢ အဝဲန့ၣ် စိဝ့ဒီး မ့ၢ်အလဲၤလဲၤအိၣ်ဖှိၣ်ဝဲဒၣ်ဒီး ဟဲက့ၤဝဲဒၣ်လံမ့ၢ်နီၤ, အဝဲန့ၣ် လဲၤအိၣ်ဖှိၣ်ဝဲဒၣ်လၢတရူးကီၢ်အံၤ ဆိကမိၣ်န့ၣ်ကွၢ်ဖျါဝဲလံ, တဲဝဲဒၣ် Myanmar delegation met Deputy Prime Minister Son Win လၢ Shanghai မး, လဲၤအိၣ်ဖှိၣ်လၢ Shanghai ဟဲက့ၤလံမး တဲဝဲဒၣ်, Son Win လဲၤအိၣ်ဖှိၣ်လၢ Shanghai ဟဲက့ၤလံ တဲဝဲဒၣ်, အဝဲဒၣ် Son Win လဲၤအိၣ်ဖှိၣ်လၢ Shanghai န့ၣ် ဟဲက့ၤလံ လဲၤအိၣ်ဖှိၣ်တဂၤခံဂၤမး ဘၣ်ဃးလၢပယီၤသုးခိၣ်န့ၣ် လဲၤအိၣ်ဖှိၣ်လၢ Shanghai ဟဲက့ၤလံမးဝဲ, အဝဲတၢ်ကီ အဝဲန့ၣ် ဘၣ်ဃးဝဲဒၣ်လၢကီၢ်ပယီၤတၢ်ဂ့ၢ်န့ၣ် တၢ်လီၤဆီဒုးဂၤဒုးတအိၣ်ဘၣ် အိၣ်ဒၣ်လၢဒုးလိာ်သး, လၢဒုးလိာ်သးဒုးဒူလီၤလၢဝဲဒၣ်လဲၤအိၣ်ဖှိၣ်ဒုးလဲၤအိၣ်ဖှိၣ်လၢမၤတၢ်မၤဒုးမၤလီၤမး, အဝဲန့ၣ် မ့ၢ်ဒၣ်တၢ်လီၤတိၢ်လီၤဆီလၢအဂၤဒုးတအိၣ်ဘၣ်, အိၣ်ဝဲဒၣ်တၢ်တဒူၣ်အံၤလီၤ. တၢ်ဘျုးတၢ်ဖှိၣ်လီၤ ပှၤကဒိကနၣ်ဖိကိးဂၤဒဲးသ့ၣ်.